မုၢ်ဟါလီၤနီၢ်သးဂံၢ်ဘါ, တၢ်ဂ့ၢ်, တၢ်လုၢ်ဒိၣ်ပှ့ၤဒိၣ်, မးသဲအဆၢဒိၣ် 6 အဆၢဖိ 21. အဂ့ၢ်ဒ်အံၤ, ဖဲသုတၢ်လုၢ်ဒိၣ်ပှ့ၤဒိၣ်အိၣ်ဝဲအလီၢ်န့ၣ် သုသးကအိၣ်ဖဲန့ၣ်စ့ၢ်ကီးလီၤ. တဘျီပှၤသးစၢ်ဖိတဂၤ, အဝဲတဲဝဲ, ဘၣ်တနၤ တၢ်ဆၢကတီၢ်ကမ့ၢ် 9 နၣ်ရံၣ်န့ၣ် သးလဲၤဆူတၢ်လီၢ်ခံ ဒ်သိးသးကလဲၤထီၣ်ဝဲတၢ်ဟးလီၢ်န့ၣ်လီၤ. ဒီးဖဲန့ၣ်သးထံၣ်မ့ၣ်အူကပိာ်, ဒီးသးဆိကမိၣ်, မ့ၢ်လၢမတၤလဲၤဒုးအီၣ်အထီၣ်ဆါလဲၣ်, မ့ၢ်အဂ့ၢ်ဒ်လဲၣ်န့ၣ် ဟံၣ်အလီၢ်ခံအိၣ်ဒီးထီၣ်ကပိာ်န့ၣ်လီၤ. ဖဲန့ၣ်သးကိးကွၢ်ဒီးပှၤတဂၤန့ၣ်တကိးဆၢက့ၤသးဘၣ်. အဃိ, သးလဲၤဆူအအိၣ်ဘူးထီၣ်ဘူးထီၣ်ဒီးတၢ်ကပိာ်န့ၣ်လီၤပံာ်ကွံာ်န့ၣ်လီၤ. ဒီးပှၤတဲသးလၢဟံၣ်ကစၢ်န့ၣ်, ဖဲအဝဲတချုးသံန့ၣ် အဝဲဖီၣ်ဃာ်ဝဲအတၢ်ထူးတၢ်တီၤတုၤလၢအသံန့ၣ်လီၤ. လံာ်စီဆှံစ့ၢ်ကီးတဲဘၣ်ပှၤလၢ ဖဲပတၢ်ထူးတၢ်တီၤအိၣ်အလီၢ် ပသးသမူကအိၣ်ဖဲန့ၣ်, မ့ၢ်လၢပသးန့ၣ်စဲဝဲဒၣ်လၢပတၢ်ထူးတၢ်တီၤတဖၣ် အါန့ၢ်ဒံးပတၢ်သးစဲဝဲဒီးကစၢ်ယွၤအဃိန့ၣ်လီၤ. ပမ့ၢ်အဲၣ်ဝဲကစၢ်ယွၤအါန့ၢ်ပအဲၣ်တၢ်လၢအအိၣ်လၢဟီၣ်ခိၣ်အပူၤတဖၣ်ဒီး, ပသးစ့ၢ်ကီးထီဘိကစဲဘူးဒီးကစၢ်ယွၤ ဖဲပအိၣ်တပူၤလၢ်လၢ်လၢပတၢ်အိၣ်မူအပူၤ, ဒီးပတၢ်အိၣ်မူခဲကိာ်တဃၣ်စ့ၢ်ကီး, ပကဒိးန့ၢ်တၢ်မူလီၤစိၤလီၤထီစ့ၢ်ကီးန့ၣ်လီၤ. တၢ်ထုကဖၣ်, ယွၤပကစၢ်ဧၢ, မၤစၢၤပှၤဒ်သိးပသးကစဲဘူးဒီးနၤအါန့ၢ်တၢ်လၢအအိၣ်လၢဟီၣ်ခိၣ်လၢပတၢ်အိၣ်မူအပူၤန့ၣ်တက့ၢ်. လၢခရံာ်မံၤပဃ့နၤလီၤ. အၤမ့ၣ်.